OK နီၤ တမူတကိးသ့ၣ်နီၤ ကိးဒံကိး ဘုဒံဖိ ကိးဒံကိးနီၤ ခဲဒုးပှၤနီၤနီၤဒီးအီလၢမိၢ်ကထါလၢတၢ်ဝံတၢ်ဘဲနီၤ ပှၤကိးလၢတၢ်ယဲၢ်သံ ခိးကွၢ် ယဘျိသးလီၤနၤ စးကိးဘျး စးကိး နသုဒိးကဲန့ၣ်ယဲ ပြံလၢခါ လၢဟံၣ်ဘဲဟီမနုၤသး လၢဟံၣ်ဘဲလၢကဒိးဘၣ် အၢလီၤ ဘဲမုၢ်ကမံၤညါ လၢထံဘျီ အီမုၢ်ဝဲလၢဟံၣ်ဘဲ ခိးလၢ ပကလဲၤယဲ မၤစၢၤတ့ၢ်ဘၣ်လၢပကမၤညီတုၤလၢအဝံၤ လၢဟးမုၢ်တဘ့ၣ်လၢခဲမုၢ်ဆ့ၣ်ဒဲး လဲၤဆှၢတုၤကျါလဲၣ် ပကလဲၤသၢနါဘဲးလၢခဲမုၢ်ဆ့ၣ်ဘၣ်ဒီး ခဲမုၢ်ဆ့ၣ်အဟံးမူဒါလၢအီၣ်လီၤ ခဲမုၢ်ဆ့ၣ်ဒီးပမူဒါတပာ်လၢၤဘၣ် ဖးန့ၣ်လီၤ သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု ပီဖိပြူ ကိးဒ်ဒဲး သုးက့ခံပာ်အီၤနီၤ သုးက့သၢ သုးက့တၢ သုးက့သၢ သုးက့သၢအံၤလီၤန့ၣ် သုးက့နွံ တၢ်ခဲအံၤခးမူမီၢ်တ့ၢ်လီၤအီၣ်ဝံၤဧါ ဝံၤဧါ သုးက့ဃိးထံ ဒ်လံ သုးက့သၢအံၤလီၤ ဘဲတရံလီၤ န့ၣ်န့ၣ်မး သုးက့မး သုးက့ယဲၢ် သုးက့ယဲၢ် ပီဖိစိလီၤဝဲနီၤ ဖးန့ၣ်လီၤ သုးက့တၢ ဒီးလၢလံတၢ်အဲၣ်တၢ်ကွံပှဲၤပှဲၤန့ၣ် မ့ၢ်ကွၢ်လၢ မ့ၢ်ကွၢ်လၢ Facebook ဝဲ ယၤလီၤသးန့ၣ် ပာ် ပာ် မၤသုးက့ခံ န့ၣ်လီၤနီၤ မ့ၢ်ကွၢ်သ့ၣ်အီလံ တဘျီညါဒ်လီၤညါလၢ အကိ ဒ်လဲၣ်ဂ့ၤ ဒ်လဲၣ်ဂ့ၤ ဒ်လဲၣ်လီၤလီၤ လီၤဒ်န့ၣ်နီၤ ပာ်နီတမံၤဘၣ်နီၤ ကဲဘှဲးလီၤ တၢ်ယဲၢ်လီၤ တၢ်ယဲၢ် တၢ်ယဲၢ် တၢ်ယဲၢ်ဒီစလိၤ စလိၤမ့ၢ်ဘၣ်လၢကနၢဆံဂၤဒ်မး မၤလၢကျိာ်ကွဲး မၤလၢကတၢၢ် နခွဲးအီၤတစဲးနမွဲန့ၣ်လီၤ မၤလၢ ဂ့ၤဘၣ် ဖးန့ၣ်လံ ဖးန့ၣ်လံ ယတူၢ်ဘၣ်လဲၣ် န့ၣ်ကလီဘၣ်ဒိၣ် ကဲ ဒၣ်အိၣ်ဒီးသ့ၣ်အဆူၣ်ဖဲယဲ မၤလၢခါမး လၢခါနမး ထံအစ့ခိးလံလံ ခိးလံ ခိးဝဲလီၤဘှံးလၢ လၢန့ၣ်သရၣ် စဘျါဆွံနံၤလံ နလိၣ်မလီၤ တံၤသးလၢဆိကမိၣ် လၢ အကဲတသ့ဃၢၤသ့ဘၣ်ဘျီ အဝဲအါဘျီအါဘျီလဲၤသးယဲလဲၣ် သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ ပီဖိလီၤသးလံ မၤပံၤခါယၤစဲ မၤပံၤခါယၤစဲလံ ပှဲၤစံဒီးပှဲၤလီၤ မုၢ်ကယပှဲၤဘၣ်နတၢ်ပှဲၤအိၣ်တဘ့ၣ် သုမၤအိၣ်လၢ မစဲးမရ့လဲၣ် ကၢ် မၤမၤ ခဲဆၢ ခဲဆၢ အမ့ၢ်တဲဘၣ် တဲဘၣ် တၢ်နဃိအူတံၢ်ယဲမၤတဂ့ၤ သုမ့ၢ်နီၢ်တဂၤဒီး အီၣ်လီၤတဘျီယံၤလဲၣ် ခဲကနသးက့ၤအိၣ်လၢန့ၣ် လၢ တၢ် တၢ်ဟဲလဲၣ် တၢ်ဝံၤန့ၣ် နမၤကၠီကၠီဒဲးဖိ နန့ၣ်ထံၣ်သးကွၢ်ဘျီ လီၤဆိကမိၣ်ဆိကမိၣ် အကဲအပှဲၤဝဲပှဲၤန့ၣ် မၤသိမ့ၢ်အါ အဆံးဂၤဖးလါဒ် ဆဲးတံၢ်ဆံးဂၤလီၤ ဆံးဂၤလါမံ ပျဲကၠိဖးန့ၣ်လီၤ တ့ၢ်နဘၣ်ဒိးဖံကဲနီၤ ဘၣ်လၢ မၤလီၤတ့ၢ်နဘၣ်ဒိးဖံကဲ ဘၣ်လၢ ဘၣ်လၢ ဘၣ်ဒိးဖံကဲ ဘၣ်ဒိးကဲအီၤဒီးမံၤ မၤန့ၢ်မူက့ဘၣ်ဝဲ လၢန့ၣ်လဲၣ် မူက့ပာ်န့ၣ်လဲၣ် မ့ၢ်ပာ်က့လဲၣ် ပျၢ်က့ပာ်လံ ပျၢ်က့ပာ်လံ က့ဘၣ် ဆ့လ့ အဲဒါ နခွဲမံၤလီၤန့ၣ်, ခွဲမံၤဒီးဘီယဲလီၤယဲ, မ့ၢ်ဘျါ, မ့ၢ်ဘျါ, ဘျါညါဝံၤလၢနကနၣ်ဃုာ်ဘၣ်လၢ, ဒိလ့ဒၣ်, ဒဲကီ, ဒိယၤဘီဒိယၤဒိ, ဒိယၤ, တၢ်ယံၤ တၢ်ယံၤ, အလီၤဆီမ့ၢ်, သုတဖီၣ်မူဝဲဘၣ်, ကဲ, တပီၤ, ယတၢ်လဲၤဟီၣ်က့ၤဟီဒီး, တၢ်ခါအံၤတၢ်ဟီ လၢနခါအံၤတၢ်တဟီဘၣ်, ဒီးအီၣ်ကီမ့ၢ်စံးဝဲစါယံၤ, လီၤစံးဝဲစါနီၤ, ပ့ၤန့ၢ်ဘၣ်မ့ၢ်ပ့ၤန့ၢ် ယၤ, ယၤလံ, ယၤလံ, ယၤလံလီၤတဲာ်မုာ်လၢၤဘၣ် အီၣ်လီၤ, ကဲ, ဘဲကီမီ ဒီးမုၢ်ခီ, ဒ်သိးဒီးမုၢ်ဖးခွဲးမးတအီၣ်ဝဲယၤ, လီၤအိၣ်တဂၤခဲဒံး, မုၢ်ကဘၣ်ဘၣ်လဲၤကၠီၤလၢ, ဖဲန့ၣ်, မုၢ်ကပာ်, အန့ၣ်ဒ်ပှၤ ဒ်ဘျါခါကဆီဒီလံယၤ, ကမံအီၤနီၤ, ဘဲကီမီမူကီးသ့ ဘဲ, အနာ်က့ဝံၤကလီၤ, အနာ်က့ဝံၤကလီၤ, အထံကွံာ်နီၤ, ပှၤတၢ်လီၤဒံးပှၤဒီကွံာ်, အိၣ်ဝဲဒ်န့ၣ်, အီၣ်လၢတဂ့ၤမံ ဟဲမ့ၢ်လီၤလၢရံပူၤန့ၣ် ပိာ်ဒၣ်ရဲၣ်လဲၣ်, မၤစၢ်လံ, မ့ၢ်မစၢ် မ့ၢ်အံၤနၤဒုး နကပာ်ကလီၤပှီၤ, တၢ်ယဲၢ် တၢ်ယဲၢ်, ဘဲကီမီ ဘဲကီမီ ပှၤ ဘဲကီမီလၢမူကီးသ့, ပှၤဝဲ, ပှၤဝဲ, ပှၤဝဲပှၤအီၣ်လၢ မိၢ်ထါသ့ၣ်, ဝဲပှၤအီၣ်ကၠိလၢမိၢ်ထါန့ၣ် ပှၤအီၣ်က့ၤလၢယဲၢ်ယဲၢ်, ပှၤလီၤဂာ်နၤဃိပှၤတအီၣ် လီၤဂာ်ပှၤလီၤမိၢ်ထါခံဂၤ ပှၤလီၤဂာ်မၤလၢတၢ်ယဲၢ်မီၤအံၤ, စံးပံလီၤကီးနအီၣ်ဝဲယၤလၢမီၤအံၤ, အီၣ်နၤ, ပှၤဖးန့ၣ်, ကဲ, ကီးနမ့ၢ်တမံၤ, ဒ်နမၤယၤလၢမီၤအံၤ, တဲက့ၤလီၤဒံး, မၤ အိၣ်မူကီးသ့, ဘျီန့ၣ်, နဘျီလဲၣ်, တက့ၢ်ဃီ, တက့ၢ်ဃီ, မ့ၢ်ထံၣ်တၢ်စွဲ, ထံၣ်တၢ်စွဲ, အိၣ်လၢသုးက့သၢလၢ သုးက့ဃိးဒီးထံၣ်တၢ်စွဲတၢ်, တိၢ်လိာ်သးတၢ်အဲၣ်တၢ်ကွံအိၣ်ဘှံးလီၤ, ဘၣ်တဆါ, မ့ၢ်ကွၢ်လၢ YouTube Facebook, တၢ်အဲၣ်တၢ်သီထီၣ်မးမး, နတ့ဒၣ်န့ၣ် နတ့ဂီၢ်မနုၤကျိာ်လဲၣ်, ယမ့ၢ်တ့နၤဒ်နီၤ နနၢ်ပၢၢ်ဧါ, နနၢ်ပၢၢ်စ့ၢ်သ့ဧါ, မ့ၢ်တဲ, မ့ၢ်သ့ၣ်ညါဒ်ပနၢ်ပၢၢ်လီၤ, နမ့ၢ်သ့ၣ်ညါနနၢ်ပၢၢ်နီၤ, ပမၤမံအီၤမးနီၤ, ညါဖးလီၤဆီ, ဘူးဘၣ် နမၤနမၤလၢဝံၤ, မ့ၢ်က့ၤကၢမ့ၢ်တၢ်ဆူၣ်နီၤ. ကဘုလၢမီက့ၤကၢမ့ၢ်ကဲမး. တၢ်ယဲၢ်သံမးအံၤ. ဘဲမ့ၢ်ဒၣ်, ဘဲမ့ၢ်ဧါ, ဘဲရၤ. ယကိညါလၢပှၤသံတဝံၤဘၣ်နီၤ, အသံမ့ၢ်ဝံၤလၢတဲလၢၤဘၣ်. လၢပဲခွါလံ, နီၢ်ခွါလံ, ယဲနီၢ်ခွါလံဘၣ်. အီၣ်တဝံၤကဲထီဘၣ်, အီၣ်လၢပဲခွါလံ. ကွၢ်လီၤအီၣ်ယၤ, ကွၢ်လီၤအီၣ်, ဝါ. အဝဲနီၣ်တၢ်ဘ့ၣ်ဆံးကဲ နီၣ်တၢ်ဘ့ၣ်ဒိၣ်ကဲဧါ, ဘဲထဲလဲၣ်ထဲလဲၣ်န့ၣ် ဖီဘီလၢနီၣ်တၢ်ဒိၣ်လီၤ, ဖီဘီလၢနီၣ်တၢ်ဒိၣ်လီၤ, ဆိန့ၣ်မၤဘံဘူန့ၣ်နဖဲလံ, နအီၣ်လၢနခါတဘျဲအီၣ် နအီၣ်လၢဒီးယဲလဲၣ်. ကဲနီၤ. ခွဲမ့ၢ်အီၤဒီးယၤ.